မုၢ်ကီၢ်မုၢ်ဒီး ယဖိခွါတဂၤန့ၣ် အဝဲခါအံၤအီၣ်ဝဲဝံၤလံ, အဝဲန့ၣ်လီၤဃာ်ယဖိခွါပှၢ်တၢၢ်လီၤ, အခိၣ်ဆူၣ်အခၣ်ဆူၣ်ဝါလၢာ်လံ, ဟးဝဲလဲၤဖိခွါဟဲက့ၤလံတၢ်, ဖိခွါဒိၣ်, ယတဲနၤမ့ၢ်ဘၣ်, ဟဲက့ၤလံဒီး, ယဲ ပှၤဒိးန့ၢ်ပှၤတၢ်ဂီၤအံၤဒီးဟဲက့ၤလံ, ဖိခွါဒိၣ်ဒိၣ်အစဲးလဲၣ်, နပၢ်န့ၣ် ပၢ်ကိးနၤ နတပာ်လုၢ်ပာ်ပှ့ၤအီၤကၢ်လီၤ, ဆ့ၣ်နီၤ, ပှၤဒိးန့ၢ်ပတၢ်ဂီၤထံၣ်ယၤ, တၢ်အံၤဘၣ်စံးပက့ၤဖိပှၤက့ၤ, အအံၤပှၤတီၢ်လီၤလၢအမဲရကၤညါဒၣ်, တလီၤလၢဆ့ၣ်နီၤ, ဒီးကပလံၣ်ဒီး အိၣ်ဝဲလၢအမဲရကၤန့ၣ်ဒီး ဆိကမိၣ်န့ၣ်အိၣ်မ့ၢ်တပျီၤ ခံလၢခီ ခံလၢခီ, ဆ့ၣ်နီၤဖဲတနၤ, ဒိၣ်ပိာ်ခွါဂ့ၤလၢနပာ်ဒိၣ်နတၢ်န့ၣ်, ယပဒ်န့ၣ်လီၤ, နကသံတဘျီတဘျီယဲ, နဘၣ်လၢပာ်ဒိၣ်နတၢ်ဘၣ်, တၢ်တဲအါအီၣ်ခနုလၢ ဒီဒူၣ်ဒီဒူၣ်, ဒီဒူၣ်ဝဲလဲၣ်ကၠီတလီၤခီမးလဲၣ်ဘၣ်, နတဲယၤဒ်နဃုနၤခါခါကဲမနုၤလဲၣ်, နၤခါမနုၤလဲၣ်, တနၤခါခါအံၤ မ့ၢ်တနၤခါမနုၤလဲၣ် ယကိးဒံးဘၣ်ယဲ, မ့ၢ်မ့ၢ်ကွၢ်သံယၤ, နသံယၤထံၣ် သုးပံနါန့ၣ်တမ့ၢ်ဘၣ်, ယကွၢ်လီၤသုးပံနါဖဲ, နဃုယကွၢ်တၢ်ပျီလီၤသုးပံနါဒီး ယကွၢ်လၢအဘူးဒ်တဘၣ်ဃးသုးပံနါလၢ် အဝဲမၤသးကပီၤကပီၤ, မ့ၢ်ဘၣ် ယထံၣ်ဘၣ်ဖးယံာ်လံ, ယကဟူၣ်ယကဟူၣ်န့ၣ် အိၣ်လၢသးပူၤမးမးလီၤ, ဒီးတဂီၤညါအံၤဒီး ပှၤဟဲသူၣ်ဘုအါဒံအါဂၤမး, လီၤဒီး ယသးလၢမူခိၣ်ကစူၤ မူခိၣ်ကကိၢ်, မူခိၣ်မ့ၢ်စူၤအီၤဒီးတမံၤ မူခိၣ်မ့ၢ်ကဝီၤဒီးတမံၤ, အအံၤတၢ်တနံၤညါအံၤန့ၣ် ဘၣ်ပိာ်လီၤ, ပှၤသူၣ်ဘုန့ၣ် အါ တၢ်တကိးဘၣ်, တၢ်တချံဘၣ်, ပှၤသူၣ်ဘုမုာ်ကိးဂၤဒဲး ပှၤသူၣ်ဘုသးကွံဝဲဒၣ်ကိးဂၤဒဲးန့ၣ်ဒီး, ယမ့ၢ်တဟူၣ်နၤခါဘၣ်န့ၣ် တဂၤဂၤန့ၣ်ကဘၣ်တူၢ်ဘၣ်ကီၤတၢ်ကအိၣ်မး, ဟဲအိၣ်ဃီလၢ ဒီးပတဲတဘျဲၣ်ဒ်လဲၣ်, ပှၤတဖၣ်အံၤ, ပှၤတဖၣ်အံၤ ဆိကမိၣ်ဝဲဒၣ်လၢကလဲၣ်သ့ၣ်ညါ, နတဲဝဲလၢယပျုၢ်အိၣ်တနီၤ, တၢ်လၢတၢ်အံၤ နီၢ်ငဲဒိၣ်လီၤတဲဝဲဒၣ် တၢ်ထံသးတံၢ်ဟူၣ်နၤခါနီတဘျီဘၣ်. ယတဟူၣ်ကျီနၤခါဘၣ်ယၤအံၤ, ယမ့ၢ်ဟူၣ်ကျီနၤခါန့ၣ် အါက့ၢ်လၢထံကီၢ်မုာ်ထီၣ်လီၤ. တၢ်ပှၤကိးပှၤကညီဖိဖၣ်အံၤ တမ့ၢ်အညီနီတဂၤ အိၣ်န့ၣ်အနၢ်က့ၢ်ဒီးလဲၤဟူၣ်နၤခါမုာ်ဝဲလဲၣ်. တၢ်တနံၤညါပှၤဟဲဒီးပုၢ်ဒီးဝဲၢ်ဒီးတမူတကိး ဘျီဒီးယဟူၣ်ဝဲနၤခါဒီး ဘၣ်မုာ်ဘၣ်ယိၣ်ဝဲကိးဂၤဒဲးန့ၣ်ဒီး မုာ်ဝဲယၤ, တၢ်တကိးယံာ်ဘၣ်နီၤ တၢ်တစူၤယံာ်ဘၣ်, တၢ်တကိးဘၣ်တၢ်တစူၤဘၣ် မုာ်တံၢ် လၢမဟါန့ၣ်မးနီၤ ဘၣ်ဒီးနတဟဲဘၣ်, မဟါနဟဲဘၣ်မ့ၢ်တၢ်ကိၢ်ညါ, မဟါနဟဲမး, နဟဲ, ဘၣ်ဒီးလၢယတဟဲဘၣ်ဝဲ, နဟဲဝဲယၤ, ယမ့ၢ် မဟါန့ၣ်တဟူၣ်နၤခါလၢၤ, မဟါနဟူၣ်နၤခါ လၢနဟူၣ်နၤခါဘၣ်နီၤ, ယနဟူၣ်နၤခါလီၤ, မၤသးမုာ်ထီၣ်က့ၤနီၤ, ဟူၣ်နၤခါလီၤဒီး ထံကီၢ်မုာ်ထီၣ်ဝဲက့ၤက့ၤ, မုာ်ညါက့ၤအမုာ်ဒိၣ်ဘၣ်, အမုာ်မုာ်ဖးဒိၣ်လီၤလံ ယဟူၣ်နၤခါအံၤ, မ့မ့ၢ်ဘၣ်န့ၣ် မူခိၣ်စူၤဝဲန့ၣ် တၢ်ချံကဘၣ်ပှၤကညီ, မူခိၣ်မ့ၢ်ကိၢ်တၢ်ကိၢ်ဘၣ်ပှၤ မုၢ်ဘၣ်လီၤ, ဘၣ်ဟူၣ်ထးဒံး, တမ့ၢ်တဟူၣ်ထးလၢၤဘၣ်န့ၣ်, ပဒံဖိဖိလံၤဖးအံၤ ကဘၣ်တၢ်ချံတနီၤ ကအိၣ်မး, အအံၤခါအံၤဒီးတၢ်ဆါဟဲခါအံၤမး, အဝဲ ပဘၣ်ယိၣ်ဘၣ်တၢ်လၢ, ဘၣ်ယိၣ်ဘၣ်တၢ်လၢပဖိပလံၤဂီၢ်က့ၤ, ပမ့ၢ်န့ၣ်ဒီး ပဘၣ်ဟူၣ်လီၤ. နပှ့ၤန့ၣ်ဘၣ်လံယၤ နဒိလဲၤလီၤ, ဒီမုၢ်ယဲဒၣ်, ယဆိကမိၣ်, ပှ့ၤဘၣ်လံယၤ နဒိလဲၤလီၤပံလၢယတဲဒၣ်အီၣ်မ့ၤတချုး, ယအီၣ်ခီနီတချုးကါဒီး ညါပှဲၤဘၣ်လံနီၤ, တၢ်ဘျုးအီၤနီၤ, တၢ်ဘျုး, bye bye, bye bye, bye bye.